စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအတၢ်မၤဂ့ၤခဲလၢာ်အဖီခိၣ်လီၤ. ကတီၢ်ဒီနၣ်ရံၣ်အံၤ ဒိးန့ၢ်ဘၣ်ကဒီးတၢ်ခွဲးတၢ်ယာ် လၢယကဘၣ်စံးဘၣ်ကတိၤဘၣ်ကဒီး ယွၤအကလုၢ်ကထါတၢ်မ့ၢ်တၢ်တီအဃိ စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးစံးဘျုးဘၣ်စ့ၢ်ကီး ဆီတံၢ်သီမိၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်, ခိၣ်နၢ်သရၣ်သမါ လၢဟ့ၣ်ပဝဲမုၢ်တြီၢ်သီတၢ်အိၣ်ဖှိၣ် လၢတၢ်ခွဲးတၢ်ယာ်ဒ်သိးအံၤအဃိစ့ၢ်ကီးန့ၣ်လီၤ. ကတီၢ်ဒီနၣ်ရံၣ်အံၤန့ၣ် ပကဟ့ၣ်ခီဟ့ၣ်နီၤလိာ်သကိးပသး, ဒီးဒုးသ့ၣ်နီၣ်ထီၣ်လိာ်က့ၤပသးလၢယွၤအကလုၢ်ကထါ ခီဖျိလံာ်စီဆှံတဒ့လၢအမ့ၢ်ဝဲဒၣ် 1 တံၤမသ့းအဆၢဒိၣ် 4 အဆၢဖိ 12, 1 တံၤမသ့းအဆၢဒိၣ် 4 အဆၢဖိ 12. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ် မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ် မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. လံာ် 1 တံၤမသ့း မ့ၢ်လံာ်ပရၢတဘ့ၣ်လၢဘၣ်တၢ်ကွဲးအီၤလၢစီၤပီလူး, ဒီးတၢ်ကွဲးအဆၢကတီၢ်န့ၣ် ဖဲခနၣ် 63-64 အဘၢၣ်ကဝီၤအပူၤလီၤ. စီၤပီလူးကွဲးလံာ်ပရၢတဘ့ၣ်အံၤန့ၣ် အတၢ်ပညိၣ်အိၣ်ဝဲဒၣ်သၢမံၤ. အတၢ်ပညိၣ်တၢတမံၤန့ၣ် မ့ၢ်ဝဲဒၣ် တၢ်ဟ့ၣ်ပလီၢ်ဘၣ်ဃးဒီးတၢ်သိၣ်လိသီ, တၢ်သိၣ်လီၤသီလီၤကမၣ်တၢ်လၢတၢ်အိၣ်ဖှိၣ်အပူၤ. တၢ်ပညိၣ်ခံမံၤတမံၤန့ၣ် တၢ်သိၣ်လိသီလိတၢ်အိၣ်ဖှိၣ်ဒီးခိၣ်နၢ်တဖၣ်. မ့မ့ၢ်တၢ်ပညိၣ်သၢမံၤတမံၤန့ၣ် တၢ်သိၣ်လိစီၤတံၤမသ့း လၢတၢ်သးခုကစီၣ်အပူၤ, တၢ်ဖံးတၢ်မၤအပူၤ, ကဘၣ်မ့ၢ်ပှၤတဂၤလၢကဲဘျုးကဲဖှိၣ်လၢပှၤဂၤအဂီၢ်, ဒီးတကးဒံးဘၣ် ကဘၣ်မ့ၢ်စ့ၢ်ကီးပှၤတဂၤလၢ အိၣ်မူကဲထီၣ်ဒိဂ့ၤတဲာ်ဘၣ်, ဒီးလီၣ်ဖျါထီၣ်ယွၤအလၤကပီၤလၢပှၤလၢအတထံၣ်သ့ၣ်ညါက့ၤယွၤအကျါစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စီၤတံၤမသ့းအတၢ်အိၣ်မူလီၤ. ဒ်စီၤပီလူးအတၢ်သိၣ် ဒီးအတၢ်မၤလိာ်အီၤအသိးန့ၣ်, အဝဲတူၢ်လိာ်ဝဲဒၣ်, ဒီးဒိကနၣ်ဝဲဒၣ်, အဃိလၢအတၢ်အိၣ်မူပူၤန့ၣ် ပကထံၣ်ဘၣ်လၢကဲဘျုးကဲဖှိၣ်လၢ ယွၤအတၢ်သးခုကစီၣ်အတၢ်ဖံးတၢ်မၤအပူၤ, ဒီးကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢ ပကကွၢ်လိအီၤအဂီၢ်စ့ၢ်ကီးန့ၣ်လီၤ. အဃိပဝဲသ့ၣ်တဖၣ်စ့ၢ်ကီး ဒ်စီၤတံၤမသ့းဖိ ဒိကနၣ်ဝဲဒၣ် စီၤပီလူးအတၢ်သိၣ်, ဒီးတူၢ်လိာ်ဝဲဒၣ်စီၤပီလူးအတၢ်သိၣ်, ဒီးအိၣ်မူကဲထီၣ်တ့ၢ်လံ ဒိဂ့ၤတဲာ်ဘၣ်အသိးန့ၣ်, ပဝဲသ့ၣ်တဖၣ်လၢမုၢ်မဆါတနံၤအံၤစ့ၢ်ကီးန့ၣ် ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ဒီးပကလီၣ်ဖျါထီၣ်ယွၤအလၤကပီၤ လၢပခိၣ်ပဃၢၤန့ၣ် ကစၢ်ယွၤလိၣ်ဘၣ်စ့ၢ်ကီးပှၤလီၤ. အဃိကတီၢ်ဒီနၣ်ရံၣ်အံၤ ယနီၢ်ကစၢ်ဒၣ်ယဲ ယပာ်လီၤယဲတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ်, ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ်. လၢတၢ်ဂ့ၢ်အဖီခိၣ်အံၤ ယပာ်လီၤယဲတၢ်နီၤဖးဖိယဲၢ်ဘီန့ၣ်လီၤ. တၢ်နီၤဖးဖိတၢတဘီန့ၣ် ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိတၢ်ကတိၤ, ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိပတၢ်ကတိၤ. ပထးခိၣ်အတၢ်ကတိၤ မ့ၢ်တၢ်အကါဒိၣ်လၢပဂီၢ်လီၤ. ခီဖျိလၢပထးခိၣ်အတၢ်ကတိၤအဃိန့ၣ် ပာ်ဖျါထီၣ်ဝဲဒၣ် ပဝဲသ့ၣ်တဖၣ် ပမ့ၢ်ပှၤဒ်လဲၣ်တကလုာ်လဲၣ်, ဒီးပတၢ်အိၣ်သး, ဒီးပတၢ်ဒိၣ်တုာ်ခိၣ်ပှဲၤအိၣ်ထဲလဲၣ်န့ၣ် ခီဖျိလၢပတၢ်စံးတၢ်ကတိၤအဃိန့ၣ် ပှၤထံၣ်ပှၤသ့စ့ၢ်ကီးန့ၣ်လီၤ. ဒီးပကသ့ၣ်ညါလီၤ ခီဖျိလၢပတၢ်ကတိၤတဘီအဃိန့ၣ် ပမၤကီမၤခဲပှၤသ့, ဒီးမၤဘျုးပှၤမၤဖှိၣ်ပှၤသ့, မၤထူၣ်ဖျဲးပှၤသ့, ဒီးမၤသံပှၤသ့စ့ၢ်ကီးန့ၣ်လီၤ. အဃိစီၤပီလူးစံးဝဲဒၣ်လၢ မ်ပတၢ်ကတိၤန့ၣ် ဟီဒ်အံသၣ်အသိးတက့ၢ်. စီၤပၤစီၤၡလိၤမိၣ်စ့ၢ်ကီး ဟ့ၣ်ပလီၢ်ပှၤလၢလံာ်တၢ်ကတိၤဒိအဆၢဒိၣ် 13 အဆၢဖိ 3 အပူၤန့ၣ် လီၤတံၢ်လီၤဆဲးလီၤ. ပှၤလၢအပၢၢ်အထးခိၣ်န့ၣ် ကွၢ်က့ၤအသးသမူလီၤ. မ့မ့ၢ်ပှၤလၢအအဲၣ်လဲၤထီၣ်အထးခိၣ်န့ၣ် ကတုၤလၢတၢ်ဟးဂီၤလီၤ. ကတိၤဒိအဆၢဒိၣ် 15 အဆၢဖိ 4 စ့ၢ်ကီးစံးဘၣ်ပှၤလၢ ပှၤအပျ့ၤလၢအမၤမုာ်ထီၣ်က့ၤတၢ်န့ၣ် မ့ၢ်တၢ်မူအသ့ၣ်လီၤ. မ့မ့ၢ်လီတၢ်လၢအီၤန့ၣ် မၤကၤပှၤအသးလီၤ. ပဖးဒီးပနၢ်ပၢၢ်အီၤခဲလၢာ်လီၤ. တၢ်ကတိၤလၢအမုာ်ဟဲစိာ်န့ၢ်ပှၤတၢ်မူ, မ့မ့ၢ်တၢ်ကတိၤလၢအအၢအသီန့ၣ် မၤသဘှံးပှၤအသးလီၤ. အဃိ ပဝဲသ့ၣ်တဖၣ် ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိတၢ်ကတိၤအဃိ, တၢ်ကတိၤလၢအကကဲထီၣ်တၢ်ဘၣ်ဒိဘၣ်ထံးလၢတဂၤဒီးတဂၤအဘၢၣ်စၢၤ, ဒီးတၢ်ကတိၤအအၢအသီ, တၢ်ကတိၤတဆဲးတလၤ လၢအကကဲထီၣ်တၢ်မၤဆံးမၤစှၤလီၤယွၤအလၤကပီၤသ့ၣ်တဖၣ်န့ၣ် ပကဘၣ်ဟးဆှဲးအီၤ, ဒီးပကဘၣ်မ့ၢ်သကိး ပှၤသ့ၣ်တဖၣ်လၢ ကတိၤတၢ်လၢအမုာ်, ဒီးကဲထီၣ်ဒိဂ့ၤတဲာ်ဘၣ်, ကဲထီၣ်တၢ်ဘျုးတၢ်ဖှိၣ်, ကဲထီၣ်တၢ်မၤစၢၤ လၢပကကဲထီၣ်သကိးဒိဂ့ၤတဲာ်ဘၣ်လၢပခိၣ်ပဃၢၤအဂီၢ်စ့ၢ်ကီးန့ၣ်တက့ၢ်. တၢ်နီၤဖးဖိခံထံၣ်တထံၣ်န့ၣ် မ့ၢ်ဝဲဒၣ် ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိတၢ်ဖံးတၢ်မၤ, ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိတၢ်ဖံးတၢ်မၤ. ပကထံၣ်ဘၣ်စီၤဒၤနံးယ့လး ဒီးအသကိးသၢဂၤအတၢ်အိၣ်မူလီၤ. ဖဲလၢအဝဲသ့ၣ်တဖၣ်အိၣ်လၢကီၢ်ဘၤဘူလိၣ် လၢစီၤပၤအနီပူၤအခါန့ၣ် အဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ် လၢကအီၣ်ဘၣ်တၢ်ဒီးစီၤပၤလၢစီၤနီၤခိၣ်အဖီခိၣ်လီၤ. ဒီးအဝဲသ့ၣ်တဖၣ် မ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ်ဘၣ်ဆၣ်သနာ်က့န့ၣ် အဝဲတအီၣ်တၢ်ဒီးစီၤပၤလၢစီၤနီၤခိၣ်အဖီခိၣ်ဘၣ်. မ့မ့ၢ်ပၢၤဃာ်အတၢ်မ့ၢ်တၢ် ဒီး တီဒီးယွၤလၢ တီဒီးယွၤအဃိဒီး ကစၢ်ယွၤဟ့ၣ်အီၤလၢတၢ်ကူၣ်သ့တၢ်သးဆးန့ၣ် ပကသ့ၣ်ညါစ့ၢ်ကီးလီၤ. ခီဖျိလၢအတၢ်အိၣ်မူသကဲးပဝးလၢအဂ့ၤ, ဒီးအတၢ်နာ်ယွၤလၢအတီဝဲအဃိန့ၣ် ယွၤမၤထူၣ်ဖျဲးအီၤလၢမ့ၣ်အူကဖးအပူၤ, ဒီးခ့ယုၢ်ကပိာ်ပူၤအစ့ၢ်ကီးန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိ လၢပတၢ်အိၣ်မူပတၢ်ဖံးတၢ်မၤအပူၤန့ၣ် ပကဘၣ်မ့ၢ်သကိးပှၤသ့ၣ်တဖၣ်လၢအိၣ်ဒီးတၢ်ပာ်ဒိၣ်ယွၤ, ဒီးသကဲးပဝးလၢအဂ့ၤစ့ၢ်ကီးန့ၣ်လီၤ. အဒိၣ်ကတၢၢ်လီၤ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤယွၤဖိသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ပလီၢ်ပသးလၢပတၢ်ဖံးတၢ်မၤ, ပတၢ်ဆၢထၢၣ်ဆ့ၣ်နီၤအပူၤလီၤ. မ့ၢ်အဂ့ၢ်ဒ်လဲၣ်, ပတၢ်အိၣ်မူ ပတၢ်ဖံးတၢ်မၤဒ်လဲၣ်ဒ်လဲၣ်န့ၣ် မ့ၢ်တၢ်ပာ်ဖျါထီၣ်ဝဲဒၣ်ခရံာ်ဖိလုၢ်လၢ်သကဲးပဝးအဃိလီၤ. ဒီးပကထံၣ်ဘၣ်စ့ၢ်ကီးလီၤ. ပပှၤကလုာ်လၢပျၢၤ, ပမိၢ်ပပၢ်ပဖံပဖုလၢပျၢၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဲၣ်တၢ်တီတၢ်လိၤ, ဒီးမ့ၢ်ပှၤသ့ၣ်တဖၣ်လၢအိၣ်မူကဲထီၣ်ဒိဂ့ၤတဲာ်ဘၣ်, အိၣ်ဒီးတၢ်အိၣ်မူလၢအပာ်ဖျါထီၣ်လုၢ်လၢ်သကဲးပဝးလၢအဂ့ၤအဃိန့ၣ် ဘၣ်တၢ်သ့ၣ်ညါအီၤလၢအမ့ၢ်ပှၤအဲၣ်တၢ်တီတၢ်လိၤ တၢ်စီတၢ်ဆှံန့ၣ်လီၤ. ဒီးဘၣ်တၢ်နာ်န့ၢ်အီၤ, ဒီးဘၣ်တၢ်ဟ့ၣ်အီၤတၢ်ခွဲးတၢ်ယာ်သ့ၣ်တဖၣ်အါမးလီၤ. တၢ်မၤခဲလၢာ်န့ၣ် အိၣ်ဒီးအလၤကပီၤလီၤ. ပမ့ၢ်မၤအီၤလၢတၢ်ပာ်ဒိၣ်ယွၤအဖီခိၣ်န့ၣ် တၢ်ဆိၣ်ဂ့ၤကလုၢ်ပိာ်ထွဲပခံသပှၢ်တၢၢ်လီၤ. အဃိ ပဝဲသ့ၣ်တဖၣ်စ့ၢ်ကီး ဒ်တၢ်သ့တၢ်လၢ်အိၣ်ဒီးပှၤအသိး, ပကကဲထီၣ်တၢ်မၤစၢၤအဂ့ၤကတၢၢ်လၢပှၤဂၤအဂီၢ်, ဒီးကဲထီၣ်ဒိဂ့ၤတဲာ်ဘၣ်လၢပခိၣ်ပဃၢၤအဂီၢ်စ့ၢ်ကီးန့ၣ်တက့ၢ်. တၢ်နီၤဖးသၢဘီတဘီ, ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိတၢ်အဲၣ်တၢ်ကွံ. ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိတၢ်အဲၣ်တၢ်ကွံ. တၢ်ကထၢၣ် J. Hamilton ပာ်ဖျါထီၣ်ဝဲဒၣ်လၢ ခရံာ်ဖိအတၢ်အဲၣ်န့ၣ် လီၤဂာ်ဒ်ဖီတၢ်ဆူၣ်တဖီၣ်လၢဘိၣ်ထီၣ်ဖးထီၣ် ဒီးမၤသးခုမူခိၣ်, ဒီးအတၢ်မူန့ၣ် ဟ့ၣ်ထီၣ်တၢ်အါမံၤ, အသံၣ်အဖီသ့ၣ်တဖၣ်စ့ၢ်ကီး အိၣ်ဒီးအဃံအလၤ, အတၢ်နၢမူနၢဆှီ, ဒီးတချုးလၢအလီၢ်ဘဲဝဲအကတီၢ်န့ၣ်စ့ၢ်ကီး ဟ့ၣ်ထီၣ်တၢ်သးခုတၢ်သးမုာ်လီၤ. ဒီးစံးစ့ၢ်ကီးဝဲဒၣ်လၢ ပှၤခရံာ်ဖိအတၢ်အဲၣ်တၢ်ကွံန့ၣ် မ့ၢ်တၢ်အိၣ်မူအတၢ်ဟ့ၣ်ထီၣ်အဃိန့ၣ် ကဘၣ်မ့ၢ်တၢ်လၢအမၤထီၣ်မၤထီတၢ်, ဒီးကဘၣ်မ့ၢ်တၢ်လၢအမၤသးခုဟီၣ်ခိၣ်လီၤ. ဒီးတၢ်ဘူၣ်ထီၣ်ဘါထီၣ်ယွၤအနီၢ်အသံစ့ၢ်ကီး မ့ၢ်ဝဲဒၣ်တၢ်အဲၣ်ကစၢ်ယွၤလီၤ. ဒီးပတၢ်အဲၣ်ကစၢ်ယွၤန့ၣ် တဘၣ်မ့ၢ်တၢ်ဖျါလၢခိဘၣ်, မ့မ့ၢ်ကဘၣ်မ့ၢ်တၢ်ဖျါလၢသူၣ်လၢသးနီၢ်နီၢ်စ့ၢ်ကီးန့ၣ်လီၤ. အဃိ ပကကဲထီၣ်စ့ၢ်ကီး တၢ်အုၣ်သးအဂ့ၤကတၢၢ် လၢတၢ်ပာ်ဖျါထီၣ်ယွၤမ့ၢ်ဝဲတၢ်အဲၣ်တၢ်ကွံဆူပှၤဂၤစ့ၢ်ကီးန့ၣ်တက့ၢ်. ဒီးပကထံၣ်ဘၣ်လၢ လံာ်လူၤကၣ်အဆၢဒိၣ် 10 အဆၢဖိ 29 တုၤလၢ 37 အပူၤန့ၣ် ပကထံၣ်ဘၣ်လၢ ကစၢ်ခရံာ်ကတိၤတၢ်ဒီးပှၤသ့လံာ်သ့ၣ်တဖၣ်, ဒီးပှၤသ့လံာ်သ့ၣ်တဖၣ်န့ၣ် သံကွၢ်အီၤလၢ ကစၢ်ဧၢ, တၢ်အဲၣ်ပှၤလၢပဃၢၤန့ၣ် မ့ၢ်မတၤသ့ၣ်တဖၣ်လဲၣ်. ဒီးကစၢ်ခရံာ်စံးဆၢပှၤသ့လံာ်, ဒီးဟ့ၣ်ဝဲဒၣ်တၢ်အဒိအတဲာ်လၢပှၤၡၤမရံဖိလၢအဂ့ၤလီၤ. ပှၤၡၤမရံဖိ ပကထံၣ်ဘၣ် ပကသ့ၣ်ညါလီၤ. ပှၤၡၤမရံဖိအဂ့ၢ်, ဘၣ်တနံၤန့ၣ် ပှၤလဲၤတၢ်ဖိအိၣ်တဂၤ လဲၤတၢ်ဒီး ဘၣ်တၢ်တမျိာ်တမျာ်အီၤလၢ ဘၣ်တၢ်တမျိာ်တမျာ်အီၤ, ဒီးဘၣ်တၢ်ဘ့ၣ်လီၤကွံာ်အကူအသိး, ဒီးဘၣ်တၢ်ဒိအီၣ်တီၢ်အီၤ ဘူးတ့ၢ်မးလၢအကသံလီၤ. ဖဲန့ၣ်အဆၢကတီၢ်န့ၣ် ပှၤလုၢ်တၢ်အဒိၣ်, ပှၤလ့ၤဝံဖိ, ဒီးပှၤၡၤမရံဖိသၢဂၤစ့ၢ်ကီး လဲၤတၢ်လၢကျဲတဘိန့ၣ် ဒီးထံၣ်အီၤလီၤ. ဘၣ်ဆၣ် ပှၤလုၢ်တၢ်အဒိၣ် ဒီးပှၤလ့ၤဝံဖိခံဂၤန့ၣ် မ့ၢ်လၢတချိးအဃိဒီး တမၤစၢၤဝဲဒၣ် ပှၤလၢဘၣ်တၢ်ဒိအီၣ်တီၢ်အီၤတဂၤန့ၣ်ဘၣ်. မ့မ့ၢ်တခီန့ၣ် ကွၢ်ကပာ်ကွံာ်ဝဲဒၣ်လီၤ. မ့မ့ၢ်လၢၡၤမရံဖိန့ၣ် အဝဲစ့ၢ်ကီးတချုးဘၣ်. ဘၣ်ဆၣ်လၢတၢ်အဲၣ်အတၢ်သးကညီၤနီၢ်နီၢ်န့ၣ် အဝဲဟ့ၣ်ဝဲဒၣ်တၢ်ဆၢကတီၢ် ဒီးမၤစၢၤဝဲဒၣ်လၢတၢ်သးအိၣ်နီၢ်နီၢ်တုၤအဝံၤတစုလီၤ. ပကကွၢ်ၡၤမရံဖိအတၢ်မၤစၢၤတဘျီညါအံၤန့ၣ် မ့ၢ်တၢ်မၤစၢၤ တမ့ၢ်တၢ်မၤစၢၤလၢအအိၣ်ဖျါလၢခိဘၣ်, မ့ၢ်တၢ်မၤစၢၤလၢသူၣ်လၢသးနီၢ်နီၢ်လီၤ. ဘၣ်မနုၤလၢပတဲဝဲဒၣ်သ့ဒ်န့ၣ်လဲၣ်. ပကထံၣ်ဘၣ်လၢအဝဲမၤစၢၤတ့ၢ်ဝဲ ပှၤလၢဘၣ်တၢ်ဒိအီၣ်တီၢ်အီၤတဂၤန့ၣ် တမ့ၢ်အပှၤကလုာ်ဘၣ်. ဒီးပှၤလၢအမၤစၢၤဝဲတဂၤန့ၣ် မ့ၢ်စ့ၢ်ကီးပှၤတကလုာ်လၢမၤအၢမၤသီဝဲဒၣ်အပှၤကလုာ်လီၤ. အဝဲမ့ၢ်တမၤစၢၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ လၢတၢ်အဲၣ်အတၢ်သးကညီၤနီၢ်နီၢ်န့ၣ် မၤစၢၤဝဲဒၣ်, ဒီးအတၢ်မၤစၢၤတဘျီညါအံၤစ့ၢ်ကီး တမ့ၢ်ဝဲဒၣ်တၢ်တဖှံတဝၢ်ဘၣ်. မ့မ့ၢ်တခီန့ၣ် မၤစၢၤဝဲဒၣ်တုၤအဝံၤတစုစ့ၢ်ကီးန့ၣ်လီၤ. အဃိပကထံၣ်ဘၣ် 1 ကရံၣ်သူးအဆၢဒိၣ် 13 အဆၢဖိ 4 တုၤလၢ 8 စံးဘၣ်ပှၤ ပာ်ဖျါဝဲဒၣ်တၢ်အဲၣ်တၢ်ကွံအဂ့ၢ်လီၤ. တၢ်အဲၣ်တၢ်ကွံဝံသးစူၤတၢ်ဃဲဃဲ, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤဘၣ်အပူၤဘၣ်, မ့မ့ၢ်အသးခုဝဲလၢတၢ်အမ့ၢ်အတီအပူၤလီၤ. ဒိးတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. တၢ်အဲၣ်တၢ်ကွံန့ၣ် တလီၤတူာ်လီၤကာ်ဘၣ်. မ့မ့ၢ်တၢ်ကတိၤလၢဝံအကျိာ်န့ၣ် ကပူၤကွံာ်ပျ့ၤတဖၣ်ကဆိတ့ၢ်ဝဲ, ဒီးတၢ်သ့ၣ်ညါကပူၤကွံာ်လီၤ. 1 ကရံၣ်သူး အဆၢဒိၣ် 13 န့ၣ် ပာ်ဖျါန့ၢ်ပှၤလၢလၢပှဲၤပှဲၤ တၢ်အဲၣ်တၢ်ကွံအတၢ်အိၣ်သးအဂ့ၢ်န့ၣ်လီၤ. အဃိ ပဝဲသ့ၣ်တဖၣ် ဒ်ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိလၢတၢ်အဲၣ်တၢ်ကွံအဃိန့ၣ် ပဝဲသ့ၣ်တဖၣ်စ့ၢ်ကီး လၢပတၢ်ပာ်ဖျါထီၣ်ဝဲဒၣ် ပတၢ်အဲၣ်တၢ်ကွံဆူပှၤဂၤန့ၣ် ပတၢ်ဒုၣ်တၢ်ဆၢသုတအိၣ်တဂ့ၤ, ဒီးပတၢ်ပဲာ်ဖးနီၤဖးပှၤဂၤ အတၢ်အိၣ်မူစ့ၢ်ကီး သုတအိၣ်အဂ့ၢ်န့ၣ် ပကဘၣ်ပလီၢ်ပသး ဒီးပကဘၣ်ကဲထီၣ်သကိး ဒိဂ့ၤတဲာ်ဘၣ် အဂ့ၤကတၢၢ်လၢပခိၣ်ပဃၢၤအဂီၢ်စ့ၢ်ကီးန့ၣ်တက့ၢ်. တၢ်နီၤဖးလွံၢ်ဘီတဘီလၢအမ့ၢ်ဝဲဒၣ် ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိတၢ်စူၢ်တၢ်နာ်, ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိတၢ်စူၢ်တၢ်နာ် ဘၣ်ဃးဒီးတၢ်စူၢ်တၢ်နာ်န့ၣ် ပကထံၣ်ဘၣ်စီၤယိၤဘးအတၢ်အိၣ်မူလီၤ. လၢလံာ်ယိၤဘးအပူၤန့ၣ် ပာ်ဖျါန့ၢ်ပှၤစှဲစှဲလီၤ. စီၤယိၤဘးဘၣ်တၢ်မၤကွၢ်အီၤလၢမုၣ်ကီၤလံၢ် ခီဖျိအတၢ်နာ်ယွၤဂၢၢ်ကျၢၤထဲလဲၣ်န့ၣ်လီၤ. စီၤယိၤဘးဘၣ်တၢ်မၤကွၢ်အီၤသ့ၣ်တဖၣ်နးမးလီၤ. ဘၣ်တၢ်မၤကွၢ်အီၤခီဖျိ ဆၣ်ဖိကီၢ်ဖိသ့ၣ်တဖၣ် ဒီးတၢ်ထူးတၢ်တီၤသ့ၣ်တဖၣ် လီၤမၢ်ကွံာ်ဝဲဒၣ်ခဲလၢာ်, ဒီးအဖိမုၣ်ဖိခွါသ့ၣ်တဖၣ်သံခဲလၢာ်, ဒီးအနီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ဝ့စးထီၣ်လၢအခိၣ်ပၢၢ်လၢအခီၣ်, ကတူၢ်ဘၣ်ဝဲဒၣ်တၢ်နးထဲလဲၣ်. ဖဲန့ၣ်ပကထံၣ်ဘၣ်အတၢ်တူၢ်ဘၣ်န့ၣ် ယိၤဘးအဆၢဒိၣ် 2 အဆၢဖိ 8 န့ၣ် ပာ်ဖျါန့ၢ်ပှၤလီၤ. စီၤယိၤဘးဟံးန့ၢ်သပၢၤက့ ဒ်သိးကဝၢ်အသး, ဒီးဆ့ၣ်နီၤဝဲလၢဖးဆါအကျါလီၤ. တူၢ်ဘၣ်ဝဲတၢ်နးမးလီၤ. တကးဒံးဘၣ်, ဒီးအသကိးသ့ၣ်တဖၣ်စ့ၢ်ကီးတနာ်လၢၤအီၤဘၣ်. ပကထံၣ်ဘၣ်ပှၤလၢအအိၣ်ဒီးအီၤအဘူးကတၢၢ်အမါလၢအအဲၣ်ဘၣ်ဝဲတဂၤန့ၣ် တဟ့ၣ်ဂံၢ်ဟ့ၣ်ဘါအီၤအမဲာ်ညါ, မ့မ့ၢ်တခီန့ၣ် မၢဝဲဒၣ်လၢစီၤယိၤဘးလၢကစိာ်ယွၤဒီးသံလီၤ. ဖဲန့ၣ်ပကထံၣ်ဘၣ်လၢ စီၤယိၤဘးအနီၢ်ကစၢ်ဒၣ်ဝဲအတၢ်စံးဆၢပာ်ဖျါဝဲဒၣ်လၢ ယိၤဘးအဆၢဒိၣ် 2 အဆၢဖိ 11 အပူၤန့ၣ်လီၤ. ဒီးစံးဆၢအီၤ, နကတိၤတၢ်ဒ်ပှၤဟးဂီၤမုၢ်တဂၤအတၢ်ကတိၤအသိးန့ၣ်လီၤ. ပဒိးန့ၢ်တၢ်အါမးတၢ်ဂ့ၢ်, ပဒိးန့ၢ်မးတၢ်ဂ့ၢ်လၢယွၤအစုပူၤ, ဒီးပတဒိးန့ၢ်ဘၣ်တၢ်အၢဘၣ်. စီၤယိၤဘးမ့ၢ်ပှၤတဂၤလၢအတၢ်စူၢ်တၢ်နာ်ဂၢၢ်ကျၢၤလၢယွၤအဃိသတးဒီး ယွၤဆိၣ်ဂ့ၤက့ၤအီၤ, ဒီးယွၤဟ့ၣ်က့ၤအီၤတၢ်လၢအအိၣ်ဒီးအီၤအါန့ၢ်ဒံးအလီၢ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်အဖုသရၣ်ဒိၣ် George Muller အတၢ်အိၣ်မူ လၢအတၢ်နာ်ယွၤကျၢၤမူဆူအဂ့ၢ်စ့ၢ်ကီးန့ၣ်လီၤ. ဘၣ်တနံၤ ဖဲလၢ တၢ်အီၣ်တၢ်အီလၢအဖိလံၤသ့ၣ်တဖၣ်ကအီၣ်ဝဲအဂီၢ်တအိၣ်လၢၤဘၣ်နီတစဲးန့ၣ်, ပကထံၣ်ဘၣ်လၢအဖုသရၣ်ဒိၣ် George Muller န့ၣ် တကိၤတဂီၤဘၣ် လၢတၢ်နာ်ယွၤနီၢ်နီၢ်ပူၤန့ၣ်, အဝဲကိးဝဲဒၣ်အဖိအလံၤသ့ၣ်တဖၣ် လၢကဆ့ၣ်နီၤဝဲဒၣ်လၢ တၢ်အီၣ်အစီၢ်နီၤခိၣ်အမဲာ်ညါ, ဒီးဖီၣ်ထီၣ်အစုဒီးဘံၣ်ထီၣ်အမဲာ်, ဒီးအဝဲဆိၣ်ဂ့ၤဝဲဒၣ်တၢ်အီၣ်န့ၣ်လီၤ. မ့ၢ်လၢအတၢ်နာ်ယွၤကျၢၤမူဆူအဃိဒီး အဝဲဆိၣ်ဂ့ၤဝဲဒၣ်တၢ်အီၣ်ဝံၤစှၤမ့ၢ်န့ၣ်ဒီး ပကထံၣ်ဘၣ်လၢ ဘၣ်တၢ်ဟဲစိာ်န့ၢ်အီၤ တၢ်အီၣ်တၢ်အီလၢအဖိလံၤသ့ၣ်တဖၣ်ကအီၣ်အဂီၢ်န့ၣ်လီၤ. အဃိ ပဝဲလၢအမ့ၢ်ပှၤစူၢ်က့ၤနာ်က့ၤယွၤကိးဒံနီၢ်ဂၤဒဲးစ့ၢ်ကီးန့ၣ်, ဒ်စီၤယိၤဘး ဒီးအဖုသရၣ်ဒိၣ် George Muller ဟ့ၣ်တ့ၢ်ပှၤဒိဂ့ၤတဲာ်ဘၣ်လီၤတံၢ်လီၤဆဲးအသိးန့ၣ်, ပဝဲသ့ၣ်တဖၣ်စ့ၢ်ကီး ဖဲလၢပမ့ၢ်ဘၣ်ကွၢ်ဆၢၣ်မဲာ်ဘၣ် တၢ်ကီတၢ်ခဲ ဒိၣ်မ့ၢ်ဂ့ၤဆံးမ့ၢ်ဂ့ၤ, ပတၢ်စူၢ်တၢ်နာ်န့ၣ် သုတဒံဝီၤဒံဝ့ၤဒံဝီၤတဂ့ၤ. မ့မ့ၢ်တခီ ပကသူၣ်လီၤပတၢ်နာ်ယိာ်ယိာ်လၢယွၤအပူၤ, ဒီးပကကျဲးစၢးကဲထီၣ်သကိး ဒိဂ့ၤတဲာ်ဘၣ် ဒီးပှၤကထံၣ်ပှၤဒီးပှၤကသ့ၣ်ညါပှၤ, ဒီးပှၤကသ့ၣ်ညါယွၤ, ဒီးပကကဲထီၣ်သကိးတၢ်ကပီၤဖိလၢယွၤအလၤကပီၤအဂီၢ်စ့ၢ်ကီးန့ၣ်တက့ၢ်. တၢ်နီၤဖးယဲၢ်ဘီတဘီန့ၣ် ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိလၢတၢ်စီတၢ်ဆှံ, ကစၢ်ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် ခီဖျိလၢတၢ်စီတၢ်ဆှံ. 1 ပ့းတရူးအဆၢဒိၣ် 1 အဆၢဖိ 15, 16 ပာ်ဖျါန့ၢ်ပှၤလၢ မ့မ့ၢ်ဒ်ပှၤလၢအကိးန့ၢ်သု မ့ၢ်အစီအဆှံအသိးန့ၣ်, ကဲထီၣ်သုဝဲစ့ၢ်ကီးလၢအစီအဆှံ လၢသုမၤတၢ်ဖံးတၢ်ကိးအမံၤဒဲးအပူၤတက့ၢ်. အဂ့ၢ်ဒ်အံၤ, တၢ်ကွဲးအသးကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ပှၤစီဆှံလီၤ. ကစၢ်ခရံာ်စံးစ့ၢ်ကီးဝဲဒၣ် ဖဲမးသဲအဆၢဒိၣ် 5 အဆၢဖိ 8 စ့ၢ်ကီးန့ၣ်, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. တၢ်ကတိၤလၢအမ့ၢ်ဝဲဒၣ်တၢ်စီဆှံန့ၣ်, လၢပှၤဧ့ၤဘြံၤဖိသ့ၣ်တဖၣ်အဂီၢ်န့ၣ်, မ့ၢ်တၢ်လၢပှၤကညီမ့တမ့ၢ်တၢ်ဖိတၢ်လံၤတခါခါန့ၣ်, ကဘၣ်အိၣ်ယံၤဒီးဟီၣ်ခိၣ်အတၢ်သူၣ်လီသးကွံ, ဟီၣ်ခိၣ်အတၢ်မုာ်ဖံးမုာ်ညၣ်, ဒီးဟီၣ်ခိၣ်အတၢ်အၢတၢ်သီသ့ၣ်တဖၣ်န့ၣ်လီၤ. ကဘၣ်မ့ၢ်စ့ၢ်ကီးတၢ်လၢတၢ်ကမၣ်တအိၣ်, ဒီးကဘၣ်မ့ၢ်စ့ၢ်ကီးတၢ်လၢဟးဆှဲးတၢ်ကမၣ်စ့ၢ်ကီးန့ၣ်လီၤ. အဃိ ဖဲ 1 မိၤၡ့ အဆၢဒိၣ် 39 အပူၤန့ၣ် ပကထံၣ်ဘၣ်စီၤယိၤသးဖိအဂ့ၢ်လီၤ. အနီၢ်ကစၢ်ဒၣ်ဝဲ ဘၣ်တၢ်ညိကွံာ်အီၤလၢ ဘၣ်တၢ်ညိကွံာ်အီၤ ဒီးဘၣ်တၢ်ဆါလီၤကွံာ်အီၤလၢ အပုၢ်အဒီပုၢ်ဝဲၢ်သ့ၣ်တဖၣ် ဒီးမ့ၢ်လၢယွၤအတၢ်ကတဲာ်ကတီၢ်ဆိပာ်အဃိန့ၣ် ဘၣ်တၢ်ပှ့ၤက့ၤအီၤလၢ သုးခိၣ်စီၤပူၤတံၤဖၤလီၤ. ပကထံၣ်ဘၣ်လၢဘၣ်တၢ်အဲၣ်အီၤ ဘၣ်တၢ်နာ်န့ၢ်အီၤလၢအကစၢ်လီၤ. ဖဲစီၤယိၤသးဖိ အကစၢ်သုးခိၣ်စီၤပူၤတံၤဖၤ လၢအတအိၣ်အဆၢကတီၢ်န့ၣ် ဘၣ်တၢ်လ့ပစီအီၤလၢအကစၢ်မုၢ်လီၤ. ဘၣ်ဆၣ်စီၤယိၤသးဖိန့ၣ် ဘၣ်တၢ်လ့ပစီအီၤလၢအကစၢ်မုၢ်ဘၣ်ဆၣ်န့ၣ် အတၢ်ကတိၤတဘီလၢအစံးဘၣ်တဲဘၣ်အကစၢ်မုၢ်န့ၣ် ဖျါဖဲ 1 မိၤၡ့အဆၢဒိၣ် 39 အဆၢဖိ 9 အပူၤန့ၣ်, ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. ခီဖျိလၢစီၤယိၤသးဖိအတၢ်ကတိၤတဘီအံၤအဖီခိၣ်န့ၣ် ပာ်ဖျါထီၣ်န့ၢ်ပှၤလၢ အဝဲမ့ၢ်ပှၤတဂၤလၢပာ်ဒိၣ်ယွၤ, ဒီးပာ်ဒိၣ်တၢ်အိၣ်မူလၢအစီအဆှံစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢအမ့ၢ်ပှၤတဂၤလၢအပာ်ဒိၣ်ယွၤ, ဒီးပာ်ဒိၣ်တၢ်စီတၢ်ဆှံအဃိန့ၣ်, ယွၤအသးစီဆှံအစိကမီၤအိၣ်ဒီးအီၤ, ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်စ့ၢ်ကီးအိၣ်ဒီးအီၤ, တကးဒံးဘၣ် အဝဲအနီၢ်ကစၢ်ဒၣ်ဝဲလၢခံန့ၣ် ကဲထီၣ်ဘၣ်ဝဲကီၢ်အဲၤကူပတူးအစီၤပၤခံဂၤတဂၤန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိ ပဝဲသ့ၣ်တဖၣ်စ့ၢ်ကီး ပဝဲလၢအမ့ၢ်ယွၤအပှၤစူၢ်က့ၤနာ်က့ၤယွၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်, လၢပတၢ်အိၣ်မူပူၤ ပကဘၣ်မ့ၢ်စ့ၢ်ကီး ပှၤလၢအပာ်ဒိၣ်ယွၤလၢတၢ်အိၣ်မူ, ဒီးပကဘၣ်မ့ၢ်ပှၤလၢအပာ်ဒိၣ်ယွၤ, ပကဘၣ်မ့ၢ်ပှၤလၢအပာ်ဒိၣ်တၢ်စီတၢ်ဆှံလၢပတၢ်အိၣ်မူ, ဒ်စီၤယိၤသးဖိပာ်ဒိၣ်ဝဲဒၣ် တၢ်အိၣ်မူလၢအစီအဆှံအသိး, ဒီးပကအိၣ်မူကဲထီၣ်ဒိဂ့ၤတဲာ်ဘၣ်လၢပတၢ်အိၣ်မူအပူၤ, ဒီးပကမ့ၢ်သကိး ပှၤဘၣ်ဆိၣ်ဂ့ၤလၢယွၤအအိၣ်စ့ၢ်ကီးန့ၣ်တက့ၢ်. တၢ်ကတိၤလၢခံ, ယအဲၣ်ဒိးစံးယဲဒ်အံၤလီၤ. ပခိၣ်သးဘိကစၢ်ယ့ၣ်ၡူးခရံာ် ဖဲလၢအတၢ်စံၣ်တဲၤတဲလီၤတၢ်လၢကစၢၢ်ဒီခိၣ်အခါန့ၣ် အတၢ်မုၢ်လၢ်ကွၢ်စိ မ့ၢ်ဝဲဒၣ် ဒ်သိးဒီးပှၤစူၢ်က့ၤနာ်က့ၤအီၤတဖၣ်န့ၣ် ကဒုးနဲၣ်အသးလၢအမ့ၢ် ပှၤကဲဘျုးလၢပှၤအါဂၤအဂီၢ်, ဒီးကဲထီၣ်ဒိဂ့ၤတဲာ်ဘၣ်လၢ တၢ်မၤဂ့ၤအကလုာ်ကလုာ်လၢ အကမ့ၢ်ပှၤသ့ၣ်တဖၣ်လၢ အကဒုးနဲၣ်အသးဒ်ပှၤခရံာ်ဖိ, ဒီးပှၤကသ့ၣ်ညါကစၢ်ခရံာ်လၢအဝဲသ့ၣ်ဘါဝဲအဂီၢ်ဒီး န့ၢ်ဘၣ်တၢ်မူအထူအယိာ်န့ၣ်လီၤ. အဃိသတးဒီး ယွၤလိၣ်ဘၣ်ပှၤလၢ ပကကဲထီၣ်ဒိဂ့ၤတဲာ်ဘၣ် လၢပခိၣ်ပဃၢၤ ခီဖျိပတၢ်ကတိၤ, ပတၢ်ဖံးတၢ်မၤ, ပတၢ်အဲၣ်တၢ်ကွံ, ပတၢ်စူၢ်တၢ်နာ်, ပတၢ်စီဆှံ, ဒီးပာ်လီၤတ့ၢ်န့ၢ်ပှၤဒိဂ့ၤတဲာ်ဘၣ် လၢပကကွၢ်လိအီၤအသိးန့ၣ်, ပဝဲသ့ၣ်တဖၣ် ပကဘၣ်ဂုာ်ကျဲးစၢးကဲထီၣ် ဒိဂ့ၤတဲာ်ဘၣ်လၢအဂ့ၤကတၢၢ်, ဒီးပကဘၣ်ကဲထီၣ်တၢ်ဘျုးတၢ်ဖှိၣ် ဒီးတၢ်လၤကပီၤလၢယွၤအလၤကပီၤအဂီၢ်စ့ၢ်ကီးန့ၣ်တက့ၢ်. မးသဲအဆၢဒိၣ် 5 အဆၢဖိ 16, ဒ်န့ၣ်အသိး သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုတၢ်မၤဂ့ၤ, ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.